ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, လၢသုတၢ်ဆီၣ်ထွဲမၤစၢၤ လၢသုနုာ်လီၤကွၢ်မ့ၢ်ဂ့ၤ, နုာ်လီၤကနၣ်မ့ၢ်ဂ့ၤ, ဒီးသုနီၤဟ့ၣ်ခီမ့ၢ်ဂ့ၤ, ဒီးသုနုာ်ဘျးစဲဘူးသုသး တဂၤဒီးကိးဒံနီၢ်ဒဲး, အဃိန့ၣ်စံးဘျုးဘၣ်က့ၤသုလၢာ်သးဒိၣ်အါအါန့ၣ်လီၤ. ဒီးတနံၤန့ၣ်နီၤ, အဲၣ်ဒိးတဲပၠးကဒီးသုတၢ်ကစီၣ်အသီတခါနီၤ, အဝဲဘၣ်ဃးဒီးလၢပှၤနီၢ်ဒီမါဝၤခံဂၤ, အဝဲတၢ်ဖံးတၢ်မၤလၢအအၢအၢသီသီ, တၢ်ဖံးတၢ်မၤလၢလီၤပျံၤလီၤဖုး, တၢ်ဖံးတၢ်မၤလၢလီၤသူၣ်ဘၣ်ဒိသးဘၣ်ဒိလၢအမ့ၢ်ဝဲဒၣ်နီၤ, တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ်, မါတဂၤလၢနီၤ အဝဲလီၤဘၣ်ဝဲဒၣ်လၢဃိာ်ပူၤတစိၤသး, ခီဖျိလၢအဝဲမၤစၢၤဝဲဒၣ်အဝၤလၢအတၢ်ကူၣ်ထီၣ်ဖးလီၤလၢအလီၤပျံၤလီၤဖုးဒိၣ်ဒိၣ်မုၢ်မုၢ်, ခီဖျိလၢအဝၤန့ၣ်ဒီး မၤသံက့ၤဝဲဒၣ်အမါဖိသၣ်, လၢအမါဖိသၣ်န့ၣ်အဒၢက့ၤ, ဒီးအမၤသံဃုာ်စ့ၢ်ကီးအမါဖိသၣ်ဟံၣ်ဖိဃီဖိန့ၣ်လီၤ. အဝဲတၢ်ကစီၣ်ဘၣ်လၢပကတဲပၠးသု, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကတဲပၠးသုဘၣ်ဃးဒီးတၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်န့ၣ်ဒီးတဲဝဲဒၣ်ဒ်အံၤနီၤ, အဝဲနီၤ Alabama နီၤ, Alabama ပိာ်မုၣ်တဂၤန့ၣ်နီၤ အဝဲန့ၣ်ဒီးတၢ်ဒုးလီၤဝဲဒၣ်လၢဃိာ်ပူၤတစိၤသးနီၤ, လၢအတအိၣ်ဝဲဒၣ်ဒီးတၢ်ပျၢ်ဖျဲးအီၤဖဲလၢတၢ်ဖီၣ်အဝံၤလီၢ်ခံ, တၢ်က့ၤပျၢ်ဖျဲး, တၢ်ကဟ့ၣ်အီၤတၢ်ခွဲးတၢ်ယာ်လၢကက့ၤလၢဟံၣ်ဃီတစဲးတမှဲၤန့ၣ်နီၤ တၢ်တဟ့ၣ်အီၤခွဲးဘၣ်နီၤ. ဘၣ်မနုၤလဲၣ် ခီဖျိလၢအဝဲန့ၣ်ဒီးမၤစၢၤဝဲဒၣ်အဝၤလၢ ကူၣ်ထီၣ်ဖးလီၤလၢအအၢသီသ့ၣ်တဖၣ်န့ၣ်ဒီး အဝၤန့ၣ်ဒီးမၤသံဝဲဒၣ်ပှၤကညီယဲၢ်ဂၤနီၤ, အဝဲလၢတၢ်ဂ့ၢ်ဝဲအဃိန့ၣ်နီၤ တၢ်စံၣ်ညီၣ်တဲာ်တဲာ်ဖျုဖျုနီၤ. ဒီးပိာ်မုၣ်တဂၤလၢအမ့ၢ်ဝဲဒၣ်လၢ Rhonda Carlson နီၤ, အဝဲဒၣ် 48 နံၣ်နီၤ, တကတီၢ်အံၤန့ၣ်နီၤ အဝဲအိၣ်ဒီးတၢ်သကွံၢ်ကညးဝဲဒၣ်လၢ စံၣ်ညီၣ်ကွီၢ်ဘျီၣ်ဒိၣ်သ့ၣ်တဖၣ်လၢအတၢ်သုတစံၣ်ညီၣ်သံအီၤတဂ့ၤနီၤ. အဝဲန့ၣ်ဒီး အဝဲအိၣ်ဒီးတၢ်အုၣ်သးထီဒါဝဲဒၣ်အဝၤန့ၣ် တဲဝဲဒၣ်အဝၤန့ၣ်လၢအမ့ၢ်ဝဲဒၣ်ပှၤမၤသံတၢ်ဖိနီၤ, အဝၤန့ၣ်လၢအမ့ၢ် Christopher Henderson နီၤ, အဝဲန့ၣ်ဒီးလီၤဘၣ်ဝဲဒၣ်လၢ ဃိာ်ပူၤတၢ်မၤသံအီၤ လၢအဝဲအတၢ်ဖံးတၢ်မၤအဃိန့ၣ်လီၤ. ဒီးဖဲလၢအပူၤကွံာ် 2 နွံန့ၣ်နီၤ အဝဲ Henderson န့ၣ်နီၤ တၢ်ဒုးလီၤသံဝဲဒၣ်လၢဃိာ်ပူၤ ခီဖျိလၢအဝဲမၤသံဝဲဒၣ်ပှၤကညီယဲၢ်ဂၤ လၢအမါတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ်လီၤ. Henderson န့ၣ်နီၤ အဝဲန့ၣ်ဒီးမ့ၢ်ပှၤတဂၤလၢအဖျီသးဒီးအမါသးပှၢ်ပူၤလံ, ဘၣ်ဆၣ်ဒီးနီၤ အဝဲလဲၤဖျီကဒီးသးလၢအပိာ်မုၣ်အသီတဂၤနီၤ, ပိာ်မုၣ်အသီတဂၤန့ၣ်နီၤ လၢမ့ၢ်ဒၣ်အမံၤမ့ၢ်ဒၣ်လၢ Smallwood နီၤ, အဝဲလဲၤဖျီကဒီးသးလၢပိာ်မုၣ်အသီတဂၤနီၤ, ဖျီသးန့ၣ်နီၤ ပိာ်မုၣ်တဂၤန့ၣ် ဖျီသးဝံၤလီၤဒီး အဝဲပိာ်မုၣ်တဂၤဒၢထီၣ်နီၤ, ဒီး Smallwood န့ၣ်နီၤ တုၤမ့ၢ်လၢအဝဲသ့ၣ်ညါဝဲဒၣ်လၢနီၤ Henderson န့ၣ်နီၤ အဝဲတမ့ၢ်ပှၤတဂၤလၢအအိၣ်သဘျ့ဘၣ်နီၤ, အမါအိၣ်ဝဲဒၣ်ဒီး အမါအိၣ်ဝဲဒၣ်ဒီး အမါအိၣ်ဒံးနီၤ, လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝဲမ့ၢ်ဒၢသနာ်က့န့ၣ်နီၤ အဝဲန့ၣ်ဒီး မၤကိၢ်မၤဂီၤဃ့ဝဲဒၣ်အဝၤ, အဝၤ divorce လၢအကဟ့ၣ်ဝဲဒၣ်လံာ်လီၢ်ဖှၣ် ဒ်သိးဒီးအဝဲကထုးဖးက့ၤအသးနီၤ လၢအတၢ်ဖျီသးတကတီၢ်န့ၣ်နီၤ, ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်ဝဲနီၤ Anderson န့ၣ်နီၤ အဝဲတဟ့ၣ်ဝဲဒၣ်အမါ လံာ်လီၢ်ဖှၣ်တကးဘၣ်အမဲာ်ညါန့ၣ်နီၤ အဝဲလဲၤဝဲဒၣ်လၢအမါအဖိသၣ်အတၢ်အိၣ်တၢ်ဆိးလီၤ လၢမ့ၢ် Smallwood အဟံၣ်အဃီနီၤ လၢအအိၣ်ဝဲဒၣ်လၢ New Market နီၤ လၢ Alabama လၢအအိၣ်ဝဲဒၣ်ကၠီၤကၠိဝဲဒၣ်ဒီး Tennessee န့ၣ်ဒီး 5 မံၤလး အဝဲန့ၣ်ဒီးလဲၤဝဲဒၣ်လၢအဟံၣ်နီၤ, အဝဲလဲၤဝဲဒၣ်တဘျီဃီန့ၣ်နီၤ မၤသံဝဲဒၣ်ပှၤကညီယဲၢ်ဂၤနီၤ. ဒီးတၢ်ကစီၣ်ပာ်ဖျါထီၣ်နီၤ ဖဲလၢပၢၤကီၢ်လဲၤတုၤဝဲဒၣ်လၢတၢ်မၤသံအလီၢ်န့ၣ်နီၤ အဝဲန့ၣ်ဒီးဆဲးသံဝဲဒၣ် Smallwood န့ၣ်နီၤ, ဆဲးသံဝဲယဲ ခးသံဝဲယဲနီၤ, ခးသံဝဲယဲ ဆဲးသံဝဲယဲ ဘျီဒီးအဖိဖိ 8 နံၣ်တဂၤနီၤ, ဒီးအဖိဒိၣ်ခွါဖိ 1 နံၣ်တဂၤ, ဒီးဖိသၣ်ဖိလၢအတအိၣ်ဖျဲၣ်လၢအမိၢ်ဒၢအီၤတဂၤနီၤ, ဒီး Smallwood အမိၢ်နီၤ ခဲလၢာ်ခဲဆ့န့ၣ် အဝဲမၤသံဝဲဒၣ်ပှၤကညီယဲၢ်ဂၤနီၤ, လၢ Henderson အဝဲအတၢ်လဲၤတဘျီန့ၣ်နီၤ လဲၤမၤသံဝဲဒၣ်ပှၤကညီ ခီဖျိလၢအမါန့ၣ်ဒီး ကူၣ်ထီၣ်ဖးလီၤရဲၣ်ကျဲၤနီၤ အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးမါသးပှၢ်နီၤ လၢမ့ၢ်ဝဲဒၣ် Carlson နီၤ အဝဲအတၢ်ပာ်ဖျါထီၣ်ဝဲဒၣ်လၢ ကွီၢ်မ့ၣ်အဆၢကတီၢ်န့ၣ်နီၤ အဝဲန့ၣ်ဒီးတဲဝဲဒၣ်ဖဲလၢ တၢ်မၤသံဆၢကတီၢ်န့ၣ်နီၤ သးတလဲၤအိၣ်ဝဲဒၣ်ဖဲဖဲန့ၣ်ဘၣ်. ဘၣ်ဆၣ်ဒီးနီၤ အဝဲတဲဒၣ်လၢနီၤ သးအိၣ်ဝဲဒၣ်ဒီးတၢ်ကူၣ်ထီၣ်ဖးလီၤလၢအဒိၣ်ဒိၣ် တၢ်ကူၣ်ထီၣ်ဖးလီၤလၢအတဂ့ၤတဘၣ်နီၤ ဘၣ်ဃးဒီးလၢအဝၤန့ၣ်ဒီး ကမၤသံဝဲဒၣ်ပှၤယဲၢ်ဂၤန့ၣ်နီၤ, အမါကူၣ်ထီၣ်ဖးလီၤန့ၢ် အမါရဲၣ်ကျဲၤနီၤခဲလၢာ်, ဒ်သိးဒီးအမါမၢဝဲဒၣ် ကလဲၤမၤသံဝဲဒၣ်ပှၤယဲၢ်ဂၤန့ၣ်နီၤ, ဘၣ်ဆၣ်ဒီးနီၤ အဝဲ ခီဖျိလၢအတၢ်ကူၣ်ထီၣ်ဖးလီၤအဃိန့ၣ်နီၤ, အဝဲန့ၣ်ဒီး ဘၣ်တၢ်ဒုးလီၤလၢဃိာ်ပူၤန့ၣ်လီၤနီၤ. ဒီး တဲဝဲဒၣ်နီၤ, ဖဲလၢအဝဲသ့ၣ်နီၢ်ဒီမါဝၤခံဂၤန့ၣ်နီၤ, မၤသံဝဲဒၣ်ပှၤယဲၢ်ဂၤဝံၤအလီၢ်ခံန့ၣ်နီၤ, အဝဲသ့ၣ်န့ၣ်ဒီး ဒွဲၣ်အူထီၣ်ဝဲဒၣ်ဟံၣ်နီၤ, ဒ်သိးဒီးပှၤသုတသ့ၣ်ညါဝဲဒၣ်လၢပှၤသ့ၣ်တဖၣ်န့ၣ် အသံဝဲဒၣ်လၢကျဲဒ်လဲၣ်ဒ်လဲၣ်န့ၣ်နီၤ, အဝဲသ့ၣ်နီၢ်ဒီမါဝၤခံဂၤန့ၣ်နီၤ, ဒွဲၣ်အူထီၣ်ဝဲဒၣ်ဟံၣ်နီၤ, လီၤဝံၤလီၢ်ခံန့ၣ်နီၤ, ဘၣ်မနုၤလဲၣ် အဝဲသ့ၣ်နီၤ အဲၣ်ဒိးမၤဟးဂီၤဝဲဒၣ်ပှၤကၠိၣ်သ့ၣ်တဖၣ်န့ၣ်, ပှၤသုတသ့ၣ်ညါထွဲလၢ မတဂၤမၤ မတဂၤမၤဒီး စုလီၢ်ခီၣ်လီၢ်သ့ၣ်တဖၣ်န့ၣ် သုတအိၣ်ဖျါလၢၤတဂ့ၤနီၤ, အဝဲ ဘၣ်ဆၣ်ဒီးနီၤ တဲဝဲဒၣ် ပှၤဃိထံသ့ၣ်ညါပၢၤကီၢ်သ့ၣ်တဖၣ်န့ၣ်နီၤ, အဝဲ ဃိထံသ့ၣ်ညါ ဒီး သ့ၣ်ညါဝဲဒၣ်လၢ Smallwood န့ၣ်နီၤ, အဝဲန့ၣ်ဒီး ဘၣ်တၢ် ဆဲးသံအီၤနီၤ, ဘၣ်တၢ်ခးသံအီၤ, တကးဘၣ်မဲာ်ညါန့ၣ်နီၤ, အဝဲန့ၣ်ဒီး ထံၣ်သ့ၣ်ညါ ထံၣ်ကဒီးဝဲဒၣ်လၢ Henderson န့ၣ်နီၤ, အဝဲန့ၣ်ဒီး ဖှဲးသ့ၣ်ဖးဝဲဒၣ်နီၤ အမါဖိသၣ်ဟၢဖၢနီၤ, ဖှဲးသ့ၣ်ဖးဝဲဒၣ်အမါဟၢဖၢနီၤ, လီၤန့ၣ်နီၤ အဝဲထုးထီၣ်ဝဲဒၣ်အဖိသၣ်ဖိလၢ အမါဟၢဖၢပူၤ ဝံၤအလီၢ်ခံန့ၣ်နီၤ, အဝဲန့ၣ်ဒီး ဆဲးသံဝဲဒၣ်အဖိသၣ်ဖိတဂၤန့ၣ် လီၤပျံၤဒိၣ်မးနီၤ. အဝဲန့ၣ်ဒီးတမ့ၢ်ပှၤဂၤဖိဘၣ် မ့ၢ်အနီၢ်ကစၢ်ဖိလီၤနီၤ, အဝဲခီဖျိလၢ အမါကူၣ်ထီၣ်ဖးလီၤနီၤ, တၢ်သူၣ်က့သးကါသ့ၣ်တဖၣ်ဝဲနုာ်လၢအသးပူၤ အမါဃ့အီၤ လံာ်ဖၠၣ်စးတဟ့ၣ်ဘၣ်အဃိန့ၣ်နီၤ, အဝဲန့ၣ်ဒီး က့ၤမၤကဒါက့ၤဝဲနီၤ, အဝဲလီၤသူၣ်တမုာ်သးမုာ် လီၤသူၣ်ဆါသးဆါဒိၣ်မးနီၤ, အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်လီၤနီၤ. ဒီးတဲဝဲဒၣ်နီၤ, Henderson န့ၣ်နီၤ, အဝဲတဲဖျါတၢ်ပၢၤကီၢ်န့ၣ်နီၤ, သးတအဲၣ်ဒိးအိၣ်မူလၢၤဘၣ်မ့ၢ်နီၤ, ဘၣ်မနုၤလဲၣ်, သးတၢ်အိၣ်မူန့ၣ်ဒီး သးမ့ၢ်ပှၤတဂၤလၢအအၢအၢသီသီ, သးတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး သးမ့ၢ်ဆိကမိၣ်အသး သးတအဲၣ်ဒိးအိၣ်မူလၢၤနီတစဲးလၢၤဘၣ်မ့ၢ်နီၤ, အဝဲဒီးတဲစ့ၢ်ကီး တၢ်သူၣ်ခုသးခုလၢပၢၤကီၢ်သ့ၣ်တဖၣ်န့ၣ် ချုးန့ၢ်သးမ့ၢ်နီၤ, အဝဲအံၤ ဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ, ဒီးတဲစ့ၢ်ကီးဝဲဒၣ်နီၤ, ဖဲလၢ တၢ်စံၣ်ညီၣ်သံအီၤလၢ တၢ်စံၣ်ညီၣ်အီၤလၢကဘၣ်သံဝဲဒၣ်လၢ တၢ်ကမၤသံအီၤဆၢကတီၢ်န့ၣ်နီၤ, အဝဲန့ၣ်ဒီး တအါထီၣ်ထးခိၣ်ဒီးတတဲဝဲဒၣ်တၢ်နီတမံၤဘၣ်နီၤ, အဝဲအိၣ်ဝဲဒၣ်ဃိဒိလီၤနီၤ, အဝဲန့ၣ်ဒီး အၢၣ်လီၤတူၢ်လိာ်ဝဲဒၣ်တၢ်လၢ ပှၤစံၣ်ညီၣ်အီၤသ့ၣ်တဖၣ်ခဲလၢာ်လီၤမ့ၢ်နီၤ, ဘၣ်မနုၤလဲၣ် အဝဲသ့ၣ်ညါလီၤအသးလၢ အမ့ၢ်ပှၤတဂၤလၢ အမၤကမၣ်ဝဲဒၣ်ပှၤကညီဒီဒူၣ်ဒီထၢနီၤ, ပှၤကညီသးသမူယဲၢ်ဖျၢၣ်န့ၣ်ဒီး အဝဲမၤသံဝဲဒၣ်ခဲလၢာ်ခဲဆ့အဃိန့ၣ်နီၤ, အဝဲန့ၣ်ဒီးတၢ်ကတိၤတထံၣ်မးတတဲဖျါထီၣ်ဘၣ်နီၤ, ဘၣ်ဆၣ်ဒီးနီၤ, မ့မ့ၢ်လၢအမါတဂၤန့ၣ်နီၤ, ဖဲလၢအဝဲထီၣ်ဝဲဒၣ်ဘျီၣ် ထီၣ်ဝဲဒၣ်လီၤ ဘၣ်ဝဲဒၣ်ကွီၢ်ဆၢကတီၢ်န့ၣ်နီၤ, အဝဲန့ၣ်ဒီး အဲၣ်ဒိးဃ့ပူၤဖျး ဃ့ကိၢ်ဃ့ဂီၤသးဒ်သိးဒီး ပှၤသုတစံၣ်ညီၣ်သံအီၤတဂ့ၤနီၤ, ဘၣ်ဆၣ်ဒီးနီၤ အဝဲန့ၣ်ဒီးတၢ်ဒုးလီၤဝဲဒၣ်လၢဃိာ်ပူၤတစိၤသးန့ၣ်လီၤနီၤ. ဒီးတၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤနီၤ, ဘၣ်ဃးဒီးလၢနီၢ်ဒီမါဝၤခံဂၤတၢ်ဖံးတၢ်မၤ ဒီးတၢ်လၢအမၤသ့ၣ်တဖၣ်န့ၣ်နီၤ, အဝဲသ့ၣ်နီၤ ဒိးန့ၢ်ဘၣ်က့ၤဝဲအဘူးလၢဘၣ်ဃးဒီးလၢတၢ်လီၤဝဲဒၣ်လၢဃိာ်ပူၤတစိၤသး, ဒုးကွၢ်မ့ၢ်ဝံၤဒီး တဘၣ်သးပ့ၤနီၣ် like တဂ့ၤနီၤ, လီၤ comment လီၤဖဲဖီလာ်ဖဲန့ၣ်နီၤ, ဒီးလီၢ်ခံကတၢၢ်န့ၣ်နီၤ, အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢသုကမၤနီၣ်ကဲပူၤဒုပူၤဒါ, သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲအံၤမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုလၢ ကတီၢ်ဒီးနၣ်ရံၣ်ဝဲန့ၣ်လီၤနီၤ, တၢ်ဘျုး.